အလၢဂ့ၤ ဒီပုၢ်ဒီဝဲၢ် တမူတကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်, တၢ်တဟါညါယအိၣ်ဒီးတၢ်ကစီၣ်ဖုၣ်ကိာ်ဖိတခါ, ယဟံးန့ၢ်ဝဲဒၣ်လၢ Thai PBS North အတၢ်ကစီၣ်, ဒီးအဝဲအံၤန့ၣ်ဒီးမ့ၢ်ဝဲဒၣ်ပယီၤသုးအတၢ်ဟူးတၢ်ဂဲၤ တီတီဝဲဒၣ်ဖဲသူမှဲကၢၢ်ခိၣ် တလ့းလ့းကလး, တၢ်ကစီၣ်တခါန့ၣ်ဒီး Thai PBS North ကွဲးလီၤဝဲဒၣ်ဖဲအပူၤကွံာ် တနၣ်ရံၣ်ဘျဲၣ်တစဲးဖိဒံးလီၤ ဖဲတယံာ်ဒံးဘၣ်. တၢ်ကစီၣ်တခါအံၤန့ၣ် Thai PBS North ကွဲးလီၤဝဲဒၣ်အခိၣ်တီ တဲဝဲဒၣ်လၢ မြန်မာส่งเครื่องบินทิ้งไข่ ค่าย KNU ใกล้ชายแดนแม่สอด တဲဝဲဒၣ်လၢပယီၤသုးဆှၢဃီၤဝဲဒၣ်အကဘီယူၤ ဟဲတၢၤလီၤဝဲဒၣ်မ့ၣ်ပိၢ် လၢကီၢ်သူလ့ၤ အသုးကလၢၤတၢ်လီၢ်တဲဝဲဒၣ် လၢအအိၣ်ဘူးလီၤဝဲဒၣ်အသးဒီး ထံဆၢကီၢ်ဆၢလၢမဲဆီးတကပၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ လၢ Thai PBS North ကွဲးလီၤဃာ်ဝဲဒၣ် ကကန့ၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ, ဒ်သိးဒီးယတဲလီၤတၢ်ကစီၣ်ခါကွဲးဝဲဒၣ်ထီဘၣ်, ကွဲးလီၤဝဲဒၣ်ဖဲ 8 9 2025 တဲဝဲဒၣ်ကကအံၤ ทหารเมียนมาใช้อากาศยานโจมตีสองลำ ทิ้งระเบิดใส่ค่ายผาลูของกองกำลังสหภาพแห่งชาติกะเหรี่ยง တဲဝဲဒၣ်လၢပယီၤသုးသူဝဲဒၣ်ကဘီယူၤခံဘ့ၣ် အဝဲဟဲတၢၤလီၤဝဲဒၣ်မ့ၣ်ပိၢ်လၢဖလူ ကညီသုးအတၢ်လီၢ် တဲဝဲဒၣ်ကကန့ၣ်, မ့ၢ်ဖလူန့ၣ်ဒုးလၢညါဒုးကဲပယီၤ အနီၢ်ကီၢ်န့ၣ် လၢအပူၤကွံာ်လၢ အသီသီခါန့ၣ်ဒုးကဲကညီတၢ်လီၢ်မး ဘၣ်ဆၣ်ပယီၤဟဲမၤန့ၢ်ကွံာ်, ပယီၤဟဲမၤန့ၢ်ကွံာ်ဘျီန့ၣ်ဒီး ပပှၤလဲၤထီၣ်မၤန့ၢ်ကွံာ်ဝဲဒၣ်, အဃိသတးဒီးန့ၣ် တဲဝဲတၢ်လီၢ်အဝဲန့ၣ်လီၤ. လၢသုမ့ၢ်ထံၣ်ဘၣ်တၢ်ဂီၤမူဒုး ယလဲၤတုၤစ့ၢ်ကီး ယလဲၤဒိဂ့ၤတမူတကိးသ့ၣ်တဖၣ်လၢသုးကလၢၤတဖျၢၣ်အံၤ ဖဲပှၤမၤန့ၢ်ဝဲဒၣ်ဝံၤအလီၢ်ခံစ့ၢ်ကီး, တၢ်လီၢ်တတီၤအံၤလီၤ တဲဝဲဒၣ်လၢပယီၤသုးလဲၤတၢၤလီၤဝဲဒၣ်မ့ၣ်ပိၢ်န့ၣ် အိၣ်လိၤလီၤဝဲဒၣ်အသးဒီးယိၤအသဝီန့ၣ် တဲဝဲဒၣ်လၢ ห้วยมหาวงศ์ อำเภอแม่สอด จังหวัดตาก ဝံၤဘျီန့ၣ် ကၠီကၠိလိာ်သးဒီးထံဆၢကီၢ်ဆၢန့ၣ် ထဲ 1 ကံလိလီၤ တဲဝဲဒၣ်တၢ်လီၢ်တတီၤအံၤန့ၣ်, မ့မ့ၢ်လၢတၢ်ဘၣ်ဒိဘၣ်ထံးတၢ်ဟးဂူာ်ဟးဂီၤတခီန့ၣ်ဒုး တဘၣ်တၢ်သ့ၣ်ညါဝဲဒၣ်ဒံးဘၣ် တဲဝဲ, ဝံၤဘျီန့ၣ် တဲဝဲဒၣ်လၢ พื้นที่เป้าหมายอยู่ใกล้ชุมชนกะเหรี่ยง တၢ်လီၢ်လၢပယီၤသုးလဲၤတၢၤလီၤဝဲဒၣ်မ့ၣ်ပိၢ်တဘျီညါအံၤန့ၣ် ဘူးလီၤဝဲဒၣ်အသးဒီးဒူသဝီအတၢ်လီၢ်တၢ်ကျဲသ့ၣ်တဖၣ် ဒီးတၢ်သူၣ်ထီၣ်သ့ၣ်တဖၣ်အိၣ်စ့ၢ်ကီးတဲဝဲ, တၢ်သူၣ်ထီၣ်န့ၣ် မ့ၢ်ဝဲဒၣ်ပှၤသူၣ်ထီၣ်ဝဲဒၣ် hotel, hotel သ့ၣ်တဖၣ်အံၤ တဲဝဲ ဘၣ်တၢ်သူစ့ၢ်ကီးဝဲဒၣ်လၢ scammer online အတၢ်လီၢ်စ့ၢ်ကီးန့ၣ်လီၤ. တၢ်လီၢ်တတီၤဒုးမ့ၢ်လီၤ ဖဲအဝဲကလဲၤထံၣ်လိာ်သးလၢသုးခိၣ်စီၤကီၢ်လၢအပူၤကွံာ်န့ၣ်ဒီး သူမှဲကၢၢ်ခိၣ်တလဲၤလဲၤလီၤ. တၢ်တခါန့ၣ်ဒုးကဲ scammer အတၢ်လီၢ်လီၤ. အဝဲကၠီကၠိလိာ်သးဒီးအဝဲယိၤကီၢ်န့ၣ်ဒုးထဲ ဖးဖီကံလိလီၤ. 1 ကံလိမးတအိၣ်ဘၣ် ဖးဖီနီၢ်ကၠိလီၤတဲဝဲ. ဝံၤဘျီန့ၣ် တၢ်ကစီၣ်န့ၣ်ကွဲးက့ၤဝဲဒၣ်ဆူမဲာ်ညါတစဲး တဲဝဲဒၣ်လၢ ความเคลื่อนไหวนี้เกิดขึ้นขณะกองทัพเมียนมาเร่งกดดันฝ่าย KNU และกองกำลังพิทักษ์ประชาชน PDF တဲဝဲဒၣ်လၢပယီၤသုးအတၢ်ဟူးတၢ်ဂဲၤတဘျီညါအံၤန့ၣ်ဒီး မ့ၢ်ဝဲဒၣ် အတၢ်ဆီၣ်သနံးဝဲဒၣ်ကီၢ်သူလ့ၤ ဒီး PDF သ့ၣ်တဖၣ်တဲဝဲ. ဘၣ်မနုၤအဃိဒၣ်လဲာ် တဲဝဲဒၣ်အဝဲ KNU ဒီး PDF သ့ၣ်တဖၣ်အံၤန့ၣ်ဒီး အသုဝဲခါခါအံၤခီန့ၣ်မး ဟဲက့ၤအိၣ်က့ၤဝဲဒၣ်လၢထံဆၢကီၢ်ဆၢ ဖဲသူမှဲကျိနံၤသ့ၣ်တဖၣ်အံၤန့ၣ် အဃိသတးဒီးန့ၣ် ကွဲးဝဲဒၣ်ဆူမဲာ်ညါလၢအကတၢၢ်တဲဝဲ เพื่อยึดพื้นที่คืนตลอดแนวชายแดนก่อนการเลือกตั้งในเดือนธันวา 2568 တဲဝဲဒၣ်လၢပယီၤသုးအတၢ်ဟူးတၢ်ဂဲၤန့ၣ်ဒီး ဆီၣ်သနံးဝဲဒၣ် PDF ဆီၣ်သနံးစ့ၢ်ကီးဝဲဒၣ်ကညီတၢ်ထူၣ်ဖျဲးသုးမုၢ်ဒိၣ် လၢအသုဝဲသ့ၣ်တဖၣ်န့ၣ် ကမၤန့ၢ်ကွံာ်ဝဲဒၣ်တၢ်လီၢ်တၢ်ကျဲ လၢထံဆၢကီၢ်ဆၢ လၢကညီမၤန့ၢ်ဝဲဒၣ်လၢအပူၤကွံာ်သ့ၣ်တဖၣ်န့ၣ် ပယီၤသုးကမၤန့ၢ်ကွံာ်ဝဲဒၣ်ခဲလၢာ်တဲဝဲ, ဒ်သိးဒီးလီၢ်ကဝီၤသ့ၣ်တဖၣ်န့ၣ် တၢ်ဃုထၢမ့ၢ်ကဟဲတုၤဘျီန့ၣ် လါ December ဖဲကတုၤန့ၣ်န့ၣ် တၢ်ဃုထၢသ့ၣ်တဖၣ်န့ၣ်ဒီး ကကဲထီၣ်ဝဲဒၣ်အသးဘျ့ဘျ့ဆှီဆှီန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ဘၣ်ဃးဒီးတၢ်လီၢ်တၢ်ကျဲလၢပယီၤလဲၤစုၣ်လီၤဝဲဒၣ်ဖဲဖလူတဘျီညါအံၤန့ၣ်ဒီး ယသံကွၢ်လိာ်သးဒီးသုးခိၣ်သုးနၢ်လၢပသ့ၣ်ညါလိာ်သးစ့ၢ်ကီး အဝဲတဲဝဲဒၣ်လၢတၢ်ဘၣ်ယိၣ်တအိၣ်ဘၣ် လၢအသုဝဲအိၣ်တကပၤ အဃိသတးဒီးန့ၣ်ဒီး တုၤမ့ၢ်လၢ ယနၢ်ဟူဘၣ်တၢ်ဂ့ၢ်တၢ်ကျိၤယန့ၣ်ဘျီန့ၣ်ဒီး ပသးမုာ်လီၤ. ပတဆၢမုၢ်လၢ်လၢ အဝဲဒၣ်ပပှၤသ့ၣ်တဖၣ်ကဘၣ်ဒိဘၣ်ထံးဘၣ် အဃိသတးဒီးန့ၣ်ဒီး ပသးခုလီၤ လၢပဒိးန့ၢ်ဘၣ်တၢ်စံးဆၢကကန့ၣ်တဘျီန့ၣ် အဝဲအံၤမ့ၢ်ဝဲဒၣ်ပယီၤသုး မ့ၢ်တဲလိၤလိၤန့ၣ်ဒုး မ့မ့ၢ်ဒ်သိးဒီးတၢ်ကစီၣ်ကွဲးဃာ်ဝဲဒၣ်အသိးန့ၣ်ဒုး ပယီၤန့ၣ် အဲၣ်ဒိးဟဲနီၣ်စံၣ်ကွံာ်ပှၤကညီ လၢအအိၣ်ဝဲဒၣ်လၢတၢ်လီၢ်လၢထံဆၢကီၢ်ဆၢသ့ၣ်တဖၣ်အံၤခဲလၢာ်လီၤ. ကနီၣ်စံၣ်ထီၣ်ကွံာ်ဝဲဒၣ်လီၤ. ဘၣ်မနုၤအဃိသတးလဲၣ် အခိၣ်ကျၢခိၣ်ကျၢလၢတၢ်ကိးပူၤလၢသ့ၣ်ဃာ်လီၤတီအမနုၤမတၤန့ၣ် န့ၢ်ဝဲလၢာ်လံဒီး အဃိသတးန့ၣ် အသုဝဲသ့ၣ်တဖၣ်ကဟဲဆီၣ်သနံးကဒီးဝဲဒၣ်ကညီသုးသ့ၣ်တဖၣ် လၢအအိၣ်လၢသူမှဲကၢၢ်နံၤသ့ၣ်တဖၣ် ဒ်သိးဒီးကဟးထီၣ်ကွံာ်ဝဲဒၣ် မ့ၢ်ကမၢပလဲၤအိၣ်က့ၤဖဲလဲၣ်ဒုးတဲတဘၣ်လၢၤဘၣ်. ဝံၤဘျီန့ၣ်ဒီး အသုဝဲသ့ၣ်တဖၣ်ကစးထီၣ်ဝဲဒၣ် ကဟဲပၢက့ၤဝဲ ဒ်သိးဒီးကဒုးအိၣ်ထီၣ်ဝဲဒၣ်တၢ်ဃုထၢ ဘျ့ဘျ့ဆှီဆှီလၢအသုဝဲသ့ၣ်တဖၣ်အဂီၢ်န့ၣ်လီၤ. ကဲ အဝဲအံၤန့ၣ် Thai PBS နီၣ်သးတၢ်ကစီၣ် ဟံးန့ၢ်ဒီးတဲဂုာ်တမူတကိးသ့ၣ်တဖၣ်အဆိပာ်စၢၤထဲအံၤလီၤ. တၢ်ဘျုး.